ဖး တၢ်လၢကစၢ်ယွၤအကလုၢ်ကထါ လၢဟ့ၣ်ယၤသးတၢ်ဂံၢ်တၢ်ဘါဒီးဟ့ၣ်ယၤတၢ်ဂံၢ်တၢ်ဘါလီၤလီၤဆီဆီ လၢပဝဲကိးဂၤဒဲး ပကဟံးန့ၢ်သကိး ယွၤအကလုၢ်ကထါဒီးလဲၤသကိးတၢ်ဆူညါန့ၣ် မ့ၢ်ဝဲဒၣ်လံာ်စီဆှံသၢတီၤ, တၢတတီၤဖဲလံာ်ယိၤၡူ 3:14, 15, ပကဖးဆိလံာ်ယိၤၡူ 3:14 တုၤလၢ 17. ဒီးတုၤပှၤဂီၢ်မုၢ်ဟးထီၣ်ကွံာ်လၢအဒ့ပူၤ ဒ်သိးအကခီဂာ်ယၤဒ့, ဒီးပှၤလုၢ်တၢ်အဒိၣ်စိာ်တၢ်အၢၣ်လီၤအီလီၤအတလါလၢပှၤဂီၢ်မုၢ်အမဲာ်ညါ, ဒီးတုၤပှၤလၢအစိာ်တလါအခီၣ်တဖၣ်လီၤဘျၢလၢထံကျါဒီးအဂ့ၢ်ဒ်အံၤ, လၢကူၣ်ဘူးအကတီၢ်န့ၣ် ယၤဒ့ၣ်ထံလုၢ်ဘၢအနံၤခဲလၢာ်, ထံလၢအဟဲလီၤန့ၢ်ဆၢထၢၣ်ဝဲလၢတၢ်တပူၤအိၣ်ဝဲယံၤယံၤကလဲာ်, ဖဲဝ့ၢ်အၤဒၣ်လၢအအိၣ်ဘူးဒီးစၤရတၢ်, ဒီးထံလၢအလဲၤလီၤဆူတၢ်ပျီပူၤအပီၣ်လဲၣ်အံသၣ်န့ၣ် လၢာ်ကွံာ်ဝဲဒီးဒီၣ်တဲာ်ကွံာ်အသး, ဒီးပှၤဂီၢ်မုၢ်ခီဂာ်တၢ်သဃီဒီးယရံဃိလီၤ. ဒီးပှၤလုၢ်တၢ်အဒိၣ်လၢအစိာ်ယွၤအတၢ်အၢၣ်လီၤအီလီၤအတလါန့ၣ် ဆၢထၢၣ်အိၣ်ကျၢၤဝဲလၢခိလၢယၤဒ့ၣ်အသးကံၢ်ပူၤ, ဒီးအံၣ်စရ့လးခဲလၢာ်ခီဂာ်တၢ်လၢခိလီၤ. ဒီးပှၤဂီၢ်မုၢ်ခီဂာ်ယၤဒ့ၣ်တုၤလၢအလၢာ်လီၤ. ခံတီၤတတီၤ, 4:18, ယိၤၡူ 4:18 န့ၣ် စံးဝဲဒၣ်, ကစၢ်ကလုၢ်ကထါစံးဒ်အံၤ, ဒီးတုၤပှၤလုၢ်တၢ်အဒိၣ်လၢအစိာ်ယွၤအတၢ်အၢၣ်လီၤအီလီၤအတလါဟဲထီၣ်လၢယၤဒ့ၣ်အသးကံၢ်ပူၤဝံၤဒီး, ပှၤလုၢ်တၢ်အဒိၣ်အခီၣ်ညါသးခါထီၣ်လၢခိဒီး, တၢ်မၤအသးလၢယၤဒ့ၣ်အထံဟဲက့ၤလီၤဆူအလီၢ်, ဒီးလုၢ်ဘၢထံန့ၣ်ဒ်လၢထံးလၢမကိၣ်အသိးန့ၣ်လီၤ. ယိၤၡူ 5:12 တဲဝဲဒၣ်ဒ်လဲၣ်, ဒီးအီၣ်ဝဲလၢကီၢ်အဘုလီၢ်လံၤအလီၢ်ခံ, လၢမုၢ်ဆ့ၣ်ထီၣ်တနံၤန့ၣ်, မၤနၤအိၣ်ကတီၤဝဲလီၤ. ဒီးပှၤအံၣ်စရ့လးဖိတန့ၢ်လၢၤဘၣ်မၤနၤဘၣ်, မ့မ့ၢ်အအီၣ်ကီၢ်ကနၤဟးအတၤသၣ်လၢတနံၣ်န့ၣ်လီၤ. တနံၤအံၤပကဟံးန့ၢ်သကိးကစၢ်ယွၤအကလုၢ်ကထါလၢတၢ်ဂ့ၢ်အခိၣ်သ့ၣ်လၢအမ့ၢ်ဒၣ် ဖဲစီၤယိၤၡူအိၣ်ဝဲဒၣ်လၢထံကျိယၤဒ့ၣ်, လၢအဝဲဒၣ်ကခီဝဲဒၣ်ဆူ ကီၢ်တၢ်စံးပာ်, အဝဲဒၣ်တဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ပကမၤလိသကိးတၢ်ဂ့ၢ်လၢအစံးဝဲဒၣ်, ခဲမုၢ်ဆ့ၣ် ပကထံၣ်ယွၤအတၢ်အၢၣ်လီၤလၢထီၣ်ပှဲၤထီၣ်. တနံၤအံၤ, ပှၤအံၣ်စရ့လးဖိသ့ၣ်တဖၣ် ဟဲခီဖျိဝဲဒၣ်စးထီၣ်လၢအဲၤကူပတူး, ဒီးတုၤလၢယၤဒ့ၣ်အနံၤလံန့ၣ်, ပကထံၣ်ဘၣ်လၢစီၤမိၤၡ့, မ့မ့ၢ်စီၤမိၤၡ့ဒ်ကစၢ်ယွၤကိးက့ၤအီၤလံ လၢမိၤအးကစၢၢ်ဖီခိၣ်န့ၣ်, ဘၣ်ဆၣ်ဖဲစီၤယိၤၡူဘၣ်တီခိၣ်ရိၣ်မဲဒီး အဝဲတုၤဝဲဒၣ်လၢ ခဲမုၢ်ဆ့ၣ်ကဘၣ်ခီဝဲဒၣ် လၢယွၤအတၢ်ကတဲာ်ကတီၤတၢ်လၢအၢၣ်လီၤတၢ်ဒီးအမိၢ်အပၢ်သ့ၣ်တဖၣ်လၢမ့ၢ်ကီၢ်တၢ်စံးပာ်န့ၣ်, အဝဲသ့ၣ်အိၣ်လၢထံကျိယၤဒ့ၣ်လံတပၤဒီး မ့ၢ်ဝဲဒၣ်တၢ်လၢစီၤယိၤၡူ ကတိၤဝဲဒၣ်လၢပှၤအံၣ်စရ့လးဖိအဂီၢ်, ခဲမုၢ်ဆ့ၣ် ပကထံၣ်ယွၤအတၢ်အၢၣ်လီၤအီလီၤလၢထီၣ်ပှဲၤထီၣ်. အခီပညီ ခဲမုၢ်ဆ့ၣ်န့ၣ် ပကထံၣ်ဝဲဒၣ်, ပကခီဝဲဒၣ် ထံကျိအံၤဝံၤဒီး တၢ်လီၢ်လၢကစၢ်ယွၤကတဲာ်ကတီၤဒီးအၢၣ်လီၤတ့ၢ်တၢ်လၢပမိၢ်ပပၢ်သ့ၣ်တဖၣ်အံၤန့ၣ်, ခဲမုၢ်ဆ့ၣ်ပကထံၣ်ဘၣ်အီၤလၢမဲာ်လၢနါန့ၣ်လီၤ. အဃိန့ၣ် တနံၤညါအံၤန့ၣ် မ့ၢ်တၢ်ဂ့ၢ်တခါလၢ ဒုးဆူၣ်ထီၣ်ပဂံၢ်ပဘါ, ခဲမုၢ်ဆ့ၣ်, ယဲယအိၣ်ကတဲာ်ကတီၤသးမၤကစိၤ ခဲမုၢ်ဆ့ၣ်, ဆိတနံၤအံၤပဝဲသ့ၣ်တဖၣ် တၢ်လၢကစၢ်ယွၤအဲၣ်ဒိးတဲပှၤန့ၣ်, တၢ်လၢတၢ်ကွၢ်ဆၢၣ်မဲာ်လၢပဟဲခီဖျိသ့ၣ်တဖၣ်အံၤန့ၣ် ကတၢၢ်လံခဲမုၢ်ဆ့ၣ် လၢပဝဲသ့ၣ်တဖၣ် ပကထံၣ်ဘၣ်ကစၢ်ယွၤအတၢ်အၢၣ်လီၤန့ၣ်လီၤ. အဃိတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ဒီးဒုးဆိကမိၣ်က့ၤ ဒီးပမ့ၢ်ကွၢ်ဝဲဒၣ်ဒီး ဟီၣ်ခိၣ်ဂီၤအံၤန့ၣ် ဖျါဝဲဒၣ်ရှဲမး ဒီးကစၢ်ယွၤန့ၣ် မၤတီကလုာ်ထဲလဲၣ်န့ၣ် ပကထံၣ်ဘၣ်ဝဲဒၣ် လၢစီၤမိၤၡ့န့ၣ်လီၤ. ပမ့ၢ်ကွၢ် 5 မိၤၡ့ 34 အဆၢဖိ 1 တုၤလၢ 4 ပမ့ၢ်ကွၢ်ဒီးမဲာ်ကၠးကၠးနးနးန့ၣ် နထံၣ်အီၤရှဲ နကွၢ်အီၤဖျါလၢနမဲာ် ဒီးကဲထီၣ်စ့ၢ်ကီးတၢ်တခါလၢကစၢ်ယွၤမၤတီကလုာ် စီၤမိၤၡ့ကစၢ်ယွၤအၢၣ်လီၤ နတဘၣ်လဲၤနုာ်ဆူ ကီၢ်လၢယစံးဘၣ်နၤအပူၤဘၣ်နီၣ် ဘၣ်ဆၣ် စီၤမိၤၡ့ကစၢ်ယွၤကိးထီၣ်လၢမိၤအးအတၢ်ပျီပူၤဆူကစၢၢ်နၤဘိၣ် ပမ့ၢ်ကွၢ်လၢမဲာ်ပူၤဖျါဝဲဒၣ်ရှဲရှဲလဲလဲ ပ ပကထံၣ်ဝဲဒၣ် location ဒီးစီၤမိၤၡ့တၢ်လၢယွၤပျၢ်အီၤ ဒီးကစၢၢ် အိၣ်ဖျါဝဲဒၣ်သၢခါဖဲန့ၣ် ပကထံၣ်ဘၣ်တၢ်လီၢ်နွံတီၤ လၢကစၢ်ယွၤပျၢ်ဝဲဒၣ်စီၤမိၤၡ့ရှဲရှဲလဲၤလဲၤ အဆိကတၢၢ်န့ၣ် တၢ်လံမိၤအၣ်အပျီ ဝံၤဒီးထံကျိယၤဒ့ၣ် ဒီးအဝဲဒၣ်ကဘၣ်ခီဒၣ်ဒီးကဘၣ်လဲၤဝဲဒၣ်ဆူကီၢ်တၢ်စံးပာ်လီၤန့ၣ် ပကထံၣ်ဘၣ်စီၤမိၤၡ့န့ၣ် ကစၢ်ယွၤဒုးလဲၤထီၣ်လၢမိၤအၣ်အတၢ်ပျီပူၤ 34 ဆၢဖိ 1 တုၤလၢ 4 န့ၣ် ဒီးဒုးထီၣ်လၢကစၢၢ်နးဘိအဖီခိၣ်လီၤန့ၣ် ပကထံၣ်ဘၣ်ဒၣ်ဖဲန့ၣ် ပကထံၣ်ဘၣ်ဒၣ်လၢ ပံစကၤအဒီခိၣ်လၢအအိၣ်သဃီၤဒီးယရံၣ်ဃိလီၤ. ဒီးယွၤဒုးနဲၣ်အီၤ ပမ့ၢ်ကွၢ်နီၣ်ဂံၢ် 1 လၢမ့ၢ် ပမ့ၢ်ကွၢ်ဖဲန့ၣ် မဲာ်ဖျါဝဲဒၣ် ပကထံၣ်ဘၣ်ဝဲဒၣ် နီၣ်ဂံၢ် 1 န့ၣ် ကစၢ်ယွၤပျၢ်အီၤလၢမ့ၢ်ဒၣ်ကံလၤ ကွၢ်ဝဲဒၣ်လၢကံလၤ ဒီးတကးဒံးဘၣ်ကံလၤဒီဘ့ၣ်ညါဘျီ ဆဲးပျၢ်ဝဲဒၣ်တုၤလၢအံၣ်စရ့လးအကီၢ်ဆၢလၢအမ့ၢ်ဒၣ် ဒီးတကးဒံးဘၣ် ဟဲက့ၤလီၤဒၣ်နၤသးလံ ဒီးတကးဒံးဘၣ် ပှၤအ့ဖြဲၣ်ဖိသ့ၣ်တဖၣ်ကအိၣ်တၢ်ဆိးတၢ်လီၢ် နီၣ်ဂံၢ် 4 ဒီးပှၤမနၤၡ့ၣ်ဖိသ့ၣ်တဖၣ်အကီၢ်အဃၢၤ ဒီးပကထံၣ်ဘၣ်ဒၣ် ယူဒၤဒီဘ့ၣ်ညါပၢၢ်လၢထံပီၣ်လဲၣ်မုၢ်နုာ်တပၤ ပကထံၣ်ဘၣ်ဒၣ်ဖဲန့ၣ် ဒီးတၢ်လၢကလံၤထံး ဒီးယရံၣ်ဃိကစၢၢ်ကဆူးအပျီ သ့ၣ်စိပျီအဝ့ၢ်ပၢၢ်လၢစိၤဧါလီၤ. ဒီးယွၤစံးဘၣ်အီၤ, အဝဲအံၤမ့ၢ်ကီၢ်လၢယဆိၣ်တၢ်လၢအဂ့ၢ်လၢစီၤအၤဘြၤဟၣ်လီၤ. တနံၤညါအံၤတၢ်ဆၢကတီၢ်မံယံာ်ထဲလဲၣ်ဘၣ်ဆၣ်တုၤတၢ်ဆၢကတီၢ်ဘၣ်ဒီးစီၤမိၤၡ့ထံၣ်ဘၣ်ဝဲဒၣ် အဝဲဒၣ်ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်ကီၢ် လၢကစၢ်ယွၤဒုးနဲၣ်အီၤထံၣ်ဘၣ်ဝဲဒၣ် တၢ်လီၢ်လၢကစၢ်ပျၢ်အသေးစိတ်စးထီၣ်ဝဲဒၣ်လၢ ပကထံၣ်ဘၣ်ဒၣ်လၢကံလၤ တုၤဝဲဒၣ်လၢပီၣ်လဲၣ်မုၢ် ပကထံၣ်ဘၣ်ဒၣ်လၢပီၣ်လဲၣ်မုၢ်နုာ်တပၤ တုၤလၢတၢ်လီၢ်ခဲလၢာ် ကစၢ်ယွၤပျၢ်ဝဲဒၣ်စီၤမိၤၡ့ဝံၤဘျီတဲဒၣ်ဒ်လဲၣ်, ဒ်ယဒုးထံၣ်နၤလၢနမဲာ်လံ ဘၣ်ဆၣ် ဒ်ယတဲတ့ၢ်နၤအသိး နဲဒ်နတလဲၤဘၣ်ဘၣ်. ဒီးပသ့ၣ်ညါဘၣ်ဖဲန့ၣ် မိၤအၤအတၢ်ပျီပူၤဖဲန့ၣ် မ့ၢ်ကွၢ်စီၤမိၤၡ့ ကစၢ်ယွၤကိးက့ၤအီၤန့ၣ်လီၤ. တၢ်လီၢ်အလီၤတံၢ်လီၤဆဲး လံာ်စီဆှံပူၤတဖျါဘၣ်. ဘၣ်ဆၣ်ပသ့ၣ်ညါဘၣ်ဒၣ်လၢ ဆၢကတီၢ်ဖဲန့ၣ်ဝံၤဒီး ကစၢ်ယွၤကတိၤတၢ်ဒီးစီၤယိၤၡူ လၢကစးထီၣ်ဝဲဒၣ် အတၢ်ရဲၣ်တၢ်ကျဲၤ လၢကနုာ်လီၤဒၣ်ဆူကီၢ်တၢ်စံးပာ်န့ၣ်လီၤ. အဃိတနံၤအံၤ ပကမၤလိသကိးဖံးသၢဖျၢၣ်, ပကမၤလိသကိးဖံးသၢဖျၢၣ် လၢခဲမုၢ်ဆ့ၣ် သုကထံၣ်ဘၣ် ယွၤအတၢ်အၢၣ်လီၤလၢထီၣ်ပှဲၤထီၣ်န့ၣ် ပကထံၣ်ဘၣ်ဒၣ်ဖံးသၢဖျၢၣ် လၢစီၤယိၤၡူဒီးပှၤဂီၢ်မုၢ်သ့ၣ်တဖၣ်အံၤ တချုးနုာ်လီၤဝဲဒၣ်ဆူ ကီၢ်တၢ်စံးပာ်န့ၣ်လီၤ. ဖံးတၢတဖျၢၣ်ဒုး မ့ၢ်ဒၣ် preparation တၢ်အိၣ်ကတဲာ်ကတီၤသးလၢထံအဝးဘးခီလံန့ၣ် စီၤယိၤၡူဘၣ်ကတဲာ်ကတီၤသးဒ်လဲၣ်န့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ်စ့ၢ်ကီး တနံၤညါအံၤ က့ၤပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ် လၢမ့ၢ်တၢ်ဆူးတၢ်ဆါမ့ၢ်ဂ့ၤ, တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ဂ့ၤအဆၢကတီၢ်န့ၣ် ခဲအံၤမ့ၢ်ဒၣ်တၢ်ဆၢကတီၢ်လၢ ယွၤကတဲာ်ကတီၤပှၤ လၢပဝဲသ့ၣ်တဖၣ်ခဲမုၢ်ဆ့ၣ်န့ၣ် ပကနုာ်လီၤဝဲဒၣ်ဆူ ယွၤအတၢ်မၤ, ယွၤအတၢ်အၢၣ်လီၤ, ယွၤအတၢ်သုးတၢ်ကျဲၤအပူၤန့ၣ်လီၤ. န့ၣ်တၢ်အဆိကတၢၢ်န့ၣ် ဖဲစီၤမိၤၡ့, စီၤယိၤၡူ ကစၢ်ယွၤမၢအီၤ ကဘၣ်ကတဲာ်ကတီၤသးန့ၣ်လီၤ. ပမ့ၢ်ကွၢ်ဒၣ်လၢလံာ်ယိၤၡူဆၢဒိၣ် 1 ပူၤန့ၣ် တၢ်လၢတၢ်ကတဲာ်ကတီၤသးအကျါန့ၣ် တၢ်အရ့ဒိၣ်ကတၢၢ်န့ၣ်မ့ၢ်ဒၣ် ပာ်ဆူၣ်နသးတက့ၢ်. ဘၣ်မနုၤအဃိအဝဲသ့ၣ် ကဘၣ် ဘၣ်မနုၤအဃိစီၤယိၤၡူကစၢ်ယွၤဘၣ်တဲအီၤလၢပာ်ဆူၣ်အသးလဲၣ်န့ၣ် အဝဲဒၣ်အခိၣ်အနၢ်လၢမ့ၢ်ဆှၢတ့ၢ်အီၤနံၣ် 40 န့ၣ် သံလံ, ဒီးကီၢ်လၢတလဲၤဘူးဝဲနီတဘျီဘၣ်. ဒီးတကးဒံးဘၣ်န့ၣ် ပကထံၣ်ဘၣ်စီၤယိၤၡူဝဲဒၣ်ကဘၣ်စးထီၣ်ဝဲဒၣ် ကလဲၤနုာ်ဝဲဒၣ်လၢကီၢ်တၢ်စံးပာ်ပူၤ အဝဲအိၣ်လၢထံကျိယၤဒ့ၣ်လံတဖၣ်န့ၣ် အိၣ်ဝဲဒၣ်သၢသီ အိၣ်ဝဲဒၣ်သၢသီကတဲာ်ကတီၤသးလၢလၢပှဲၤပှဲၤ လိၣ်ဒီးတၢ်မနုၤလဲၣ်, သုးမုၢ်သံၣ်ဘိဧါ, လိၣ်ဒီးတၢ်မနုၤလဲၣ်, ပှၤဂီၢ်မုၢ်သ့ၣ်တဖၣ်အတၢ်ပာ်စီဆှံသး, အဝဲဒၣ်ကတဲာ်ကတီၤသးသၢသီလၢထံကျိယၤဒ့ၣ်လံတဖၣ် လၢလၢပှဲၤပှဲၤန့ၣ်လီၤ. အဃိတနံၤညါအံၤန့ၣ် ပမၤလိန့ၢ်တၢ်လၢစီၤယိၤၡူန့ၣ် ပမ့ၢ်ကွၢ်ဒၣ်လၢယိၤၡူဆၢဒိၣ် 1 ပူၤဒၣ်လဲာ်န့ၣ် ပာ်ဆူၣ်နသး အိၣ်ဝဲဒၣ်သၢဘျီန့ၣ်လီၤ. အဃိတနံၤအံၤကစၢ်ယွၤဘၣ်သးလၢပဝဲသ့ၣ်တဖၣ်ကိးဂၤဒဲး ပကပာ်ဆူၣ်ပသးအဂ့ၢ်ဒ်လဲၣ် ကစၢ်ယွၤဘၣ်သးလၢခဲမုၢ်ဆ့ၣ်န့ၣ် ကယဲၢ်မ့ၢ်တၢ်ကီတၢ်ခဲသ့ၣ်တဖၣ်လၢတုၤခီဖျိဘၣ်န့ၣ် ကတၢၢ်လံခဲမုၢ်ဆ့ၣ်န့ၣ် မ့ၢ်ဝဲဒၣ်တၢ်လၢ သုကနုာ်လီၤဆူ ယတၢ်အၢၣ်လီၤ, ယတၢ်သုးတၢ်ကျဲၤ, ယတၢ်မၤတၢ်လီၤလးအပူၤန့ၣ်လီၤ. အဃိန့ၣ် ကစၢ်ယွၤအၢၣ်လီၤတၢ်တုၤဒၣ် နခီၣ်တခါတခါအယီၢ်လီၤတၢ်န့ၣ် ကမ့ၢ်ဒၣ်နတၢ်န့ၢ်သါခဲလၢာ်ခဲဆ့န့ၣ်လီၤ. တၢ်လၢကစၢ်ယွၤအၢၣ်လီၤတၢ် ဟီၣ်ခိၣ်လၢအဝဲတလဲၤပှဲၤနီတဘျီဘၣ်ဒၣ်လဲာ် ခီၣ်တခါဒၣ်လဲာ် ကစၢ်ယွၤပာ်လုၢ်ပာ်ပှ့ၤဝဲဒၣ်န့ၣ်လီၤ. ဒီးပကထံၣ်ဘၣ်ဒၣ်လၢသၢသီအလီၢ်ခံန့ၣ် ပကထံၣ်ဘၣ်ဝဲဒၣ် စီၤယိၤၡူအဝဲဒၣ်ဘၣ်စးထီၣ်ဝဲဒၣ် တၢ်အကီကတၢၢ်တခါလၢမ့ၢ်ဝဲဒၣ်တၢ်မနုၤလဲၣ်, ဘၣ်စးထီၣ်ခီဝဲဒၣ်ထံကျိယၤဒ့ၣ်န့ၣ်လီၤ. အဃိသတးန့ၣ် တနံၤညါအံၤဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် တၢ်ဆၢကတီၢ်အခံန့ၣ် မ့ၢ်ဒၣ်ပဘၣ်အိၣ်ကတဲာ်ကတီၤပသးလၢလၢပှဲၤပှဲၤ တုၤယွၤအတၢ်အၢၣ်လီၤလၢပှဲၤလံန့ၣ် ပကထံၣ်ဘၣ်ဝဲဒၣ် လၢပှၤအံၣ်စရ့လးဖိသ့ၣ်တဖၣ် ခီဘၣ်ဝဲဒၣ်ဆူ ကီၢ်တၢ်စံးပာ်ပှဲၤဒီးတၢ်လၤတၢ်ကပီၤလၢဟီၣ်ခိၣ်လၢတထံၣ်ဘူးဝဲနီတဘျီဘၣ်န့ၣ် မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. အဃိတုၤပစံးတၢ်အိၣ်ကတဲာ်ကတီၤသးန့ၣ် ပဘၣ်အိၣ်ကတဲာ်ကတီၤသးကိးဆၢကိးကတီၢ်ဒဲးလီၤ. အဂ့ၢ်ဒ်လဲၣ် ပမ့ၢ်ကွၢ်ဖဲမးသဲ 25 န့ၣ် ပကထံၣ်တလးမုၢ်ပိာ်မုၣ်အဂၤ 10, အဝဲသ့ၣ်တဖၣ် နမ့ၢ်ကွၢ်လၢနီၢ်ခိဒ်လၢပှဲၤလီၤ, ကၤဃာ်တလးမုၢ်အီကံအသိး, စိာ်ဃာ်ဝဲဒၣ်မ့ၣ်အူဒၢသ့ၣ်တဖၣ်လီၤ. ဘၣ်ဆၣ်တနံၤအံၤတၢ်အရ့ဒိၣ်ကတၢၢ် လၢမ့ၣ်အူဒၢကကပီၤအဂီၢ်န့ၣ် လၢဒၣ်သိန့ၣ်လီၤ. သိအခီပညီန့ၣ် လံာ်စီဆှံစံးပှၤလၢအမ့ၢ်ဒၣ်တၢ်မနုၤလဲၣ်, မ့ၢ်ဝဲဒၣ် သးဝိညာဉ်, ခီပညီန့ၣ်မ့ၢ်သးအစိကမီၤန့ၣ်လီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ပကထံၣ်ဘၣ်အဝဲသ့ၣ်အိၣ်ခိးတၢ်, အိၣ်ခိးဝဲဒၣ် တုၤလၢပှၤကညီဖိခွါအံၤမၤယံာ်မၤနီၢ်အသး ဒီးအဝဲသ့ၣ်မံသပ့ၤဘၣ်အသးန့ၣ်လီၤ. ဘၣ်ဆၣ်ဖဲဖးဖီမုၢ်ဆၢကတီၢ်န့ၣ် တၢ်မၤအသးလၢ ဖဲတၢ်ကလုၢ်သီၣ်ထီၣ်ဝဲဒၣ်လၢ ပှၤကညီဖိခွါဟဲလံန့ၣ် အဝဲသ့ၣ်ဂဲၤဆၢထၢၣ်ကိးဂၤဒဲးဘၣ်ဆၣ် တၢ်ဂဲၤဆၢထၢၣ်ပှၤအဂၤ 10 အံၤ ကဲထီၣ်ပှၤခံဖု စးထီၣ်ဖဲန့ၣ်န့ၣ်လီၤ. ပှၤခံဖုန့ၣ်စးထီၣ်သးဖဲန့ၣ် ပှၤလၢအကူၣ်ဘၣ်ကူၣ်သ့ယဲၢ်ဂၤ, ဒီးပှၤလၢအတကူၣ်ဘၣ်ကူၣ်သ့ယဲၢ်ဂၤန့ၣ် ဟဲဖျါထီၣ်ဝဲဒၣ်ဖဲ အဝဲသ့ၣ်တဖၣ်တလးမုၢ်ပိာ်ခွါဟဲဝဲဒၣ်ဆၢကတီၢ်လၢအတၢ်အိၣ်ကတဲာ်ကတီၤသးန့ၣ်လီၤ. ဆိပကထံၣ်ဘၣ်ဒၣ်တနံၤညါအံၤ ပှၤလၢအအိၣ်ကတဲာ်ကတီၤသးန့ၣ် တုၤတလးမုၢ်ပိာ်မုၣ်ဟဲတၢ်ဒီးပိာ်ဝဲဒၣ်အခံန့ၣ်လီၤ. တနံၤညါအံၤပဝဲသ့ၣ်တဖၣ် ပတၢ်မုၢ်လၢ်အဒိၣ်ကတၢၢ်န့ၣ်မ့ၢ်ဒၣ်တၢ်မနုၤလဲၣ်. ပှၤတနံၤညါအံၤပဝဲဒၣ်မ့ၢ် ပှၤစူၢ်က့ၤနာ်က့ၤတၢ်ကိးဂၤဒဲး အတၢ်မုၢ်လၢ်အဒိၣ်ကတၢၢ်န့ၣ်မ့ၢ်ဒၣ် အိၣ်ခိးကွၢ်လၢ်ဒၣ်ကစၢ်ခရံာ်အတၢ်ဟဲက့ၤခံဘျီတဘျီ. အဃိသတးန့ၣ် ပအိၣ်ကတဲာ်ကတီၤသးလီၤတံၢ်လီၤဆဲး, တုၤတၢ်ဆၢကတီၢ်ဘၣ်ဒီး ပကထံၣ်ဘၣ်ဒၣ် rapture မ့ၢ်ဂ့ၤ, ပကထံၣ်ဘၣ်ဒၣ်လၢတၢ်ဟဲက့ၤခံစုတစုမ့ၢ် တုၤပှၤအိၣ်ကတဲာ်ကတီၤတၢ်, အိၣ်ကတဲာ်ကတီၤဃာ်အသးလံအဃိသတးန့ၣ် တၢ်လၢပှၤအိၣ်ကတဲာ်ကတီၤသးန့ၣ် တစဲးခံနီတဘျီဘၣ်. တၢ်ဆၢကတီၢ်တုၤဒီး အဝဲဒၣ်တၢ်ပိာ်ထီၣ်ဝဲဒၣ်အခံန့ၣ်လီၤ. ပှၤအံၣ်စရ့လးဖိကတဲာ်ကတီၤသးသၢသီညါ လၢကနုာ်လီၤဘၣ်ဒၣ်လၢ ကီၢ်တၢ်စံးပာ်အဂီၢ်န့ၣ် စီၤယိၤၡူကတဲာ်ကတီၤန့ၢ်အီၤလၢအဝဲသ့ၣ်ကဘၣ် prepare သး သၢသီဝဲန့ၣ်လီၤ. အဃိသတးန့ၣ် တနံၤအံၤဘၣ်မၤလိတၢ်လၢသုးဖိသ့ၣ်တဖၣ် ဝဲမ့ၢ်ခရံာ်သုးဖိန့ၣ် ပှၤသုးဖိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်လဲၤတုၤလၢတၢ်ဒုးပျီမး တမ့ၢ်ဘၣ်ထီၣ်စ့သ့ၣ်ဒါမး, မ့မ့ၢ်တခီဘၣ်အိၣ်ကတဲာ်ကတီၤဃာ်သးထီဘိ တုၤလၢအတုၤတၢ်ဒုးပျီန့ၣ်အိၣ်တ့ၢ်ဒၣ် ကဘၣ်ဒုးတၢ် ဒီးကဘၣ်တြီဆၢဝဲဒၣ်ဒုၣ်ဒါန့ၣ်လီၤ. အဃိတနံၤညါအံၤန့ၣ် ပကထံၣ်ဘၣ်တၢ်ဂ့ၢ်တၢတခါ P လၢမ့ၢ်ဒၣ် preparation တၢ်အိၣ်ကတဲာ်ကတီၤသးလၢလၢပှဲၤပှဲၤလၢထံကျိယၤဒ့ၣ်ခဲမုၢ်ဆ့ၣ်န့ၣ် ပဝဲသ့ၣ်တဖၣ် ပကဘၣ်နုာ်လီၤဝဲဒၣ်ဆူ တၢ်လၢတၢ်ပှဲၤလၢမ့ၢ်ယွၤမၤလၢပှဲၤအတၢ်အၢၣ်လီၤအီလီၤန့ၣ်လီၤ. တၢ်ဂ့ၢ်ခံခါတခါ လၢအမ့ၢ်ဒၣ် progressing, progression လၢအမ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်ဒိၣ်ထီၣ်ထီထီၣ် ဒီးမူထီၣ်တၢ်မူထီၣ်ဂဲၤထီၣ်စးထီၣ်လၢနပူၤလံဧါ. တၢ်ဒိၣ်ထီၣ်ထီထီၣ်ဒီးတၢ်မူထီၣ်ဂဲၤထီၣ် စးထီၣ်လၢနပူၤလံဧါ. မ့ၢ်ဝဲဒၣ်တၢ်ဂ့ၢ်တခါအဒိၣ်ကတၢၢ်လီၤ. ပကထံၣ်ဘၣ်ဖဲစီၤယိၤၡူတဲအံၤ, စီၤယိၤၡူဝဲကစးထီၣ်ဝဲဒၣ်တၢ်ဖံးတၢ်မၤန့ၣ် ကစးထီၣ်တၢ်ဖံးတၢ်အဆိကတၢၢ်ဘၣ်ခီထံကျိယၤ, တၢ်လၢထံကျိယၤဒ့ၣ်အခီပညီန့ၣ် မ့ၢ်ဒၣ် descent, descent အခီပညီန့ၣ်မ့ၢ်ဒၣ်တၢ်မနုၤလဲၣ်န့ၣ် မ့ၢ်ဒၣ်ဆူတၢ်အဂ့ၤ. အခီပညီန့ၣ်မ့ၢ်ဒၣ် ကလဲၤဝဲဒၣ်ဆူတၢ်အဂ့ၤအဂီၢ် ကဘၣ်ခီဝဲဒၣ်ထံကျိယၤဒ့ၣ်, ဒီးတၢ်လၢထံကျိယၤဒ့ၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် မၤကွၢ်ဝဲဒၣ် ပမ့ၢ်ကွၢ်ဒၣ်ထံကျိယၤဒ့ၣ်န့ၣ် အဝဲဒၣ်အယီၢ်န့ၣ် အိၣ်ဝဲဒၣ် 50 ဆူ 200 feet လက်မ န့ၣ်လီၤ. အိၣ်ဝဲဒၣ်အခီပညီန့ၣ် အိၣ်ဝဲဒၣ် 50 ဆူ 200 လက်မ အခီပညီန့ၣ် အဝဲဒၣ်အယီၢ်န့ၣ် အိၣ်ဝဲဒၣ်ထဲန့ၣ် ပမ့ၢ်တဲလၢ မံၤတၢ်န့ၣ် ကအိၣ်ဝဲဒၣ်ထဲလဲၣ်န့ၣ် မ့ၢ်ဒၣ် 15 တုၤလၢ 60 မံၤတၢ် အခီန့ၣ် အဝဲဒၣ်အယီၤန့ၣ်ဝဲဒၣ်ထဲန့ၣ် ဒီးတကးဒံးဘၣ် အဝဲအလဲၢ်န့ၣ် မ့ၢ်ဒၣ် 1300 ဒီး 1000 feet ခီပညီန့ၣ် လက်မ အဝဲဒၣ်အလဲၢ်န့ၣ် အဝဲဒၣ် 1300 ဒီး ပ့ၢ် 1000 စီၤပကထံၣ်ဘၣ်ဝဲဒၣ် အဝဲဒၣ်ယံၤဝဲဒၣ်ထဲန့ၣ် အဃိန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်ပမ့ၢ်ကွၢ်လၢမံၤတၢ်န့ၣ်ဝဲဒၣ် 400 ဆူ 3000 အဝဲဒၣ်အလဲၢ်အိၣ်ဝဲဒၣ်ထဲန့ၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ပကထံၣ်ဘၣ်လၢတၢ်မၤအသး လၢယိၤၡူအဆၢဒိၣ် 3 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ တၢ်လၢပထံၣ်ဘၣ်အီၤဖဲန့ၣ် ဖဲယိၤၡူအဆၢဒိၣ် 3 န့ၣ် စီၤယိၤၡူစံးဝဲဒၣ်ပှၤဂီၢ်မုၢ်သ့ၣ်တဖၣ်ဒ်အံၤ, မုၢ်ဆ့ၣ်ထီၣ်န့ၣ် စီၤယိၤၡူဂဲၤဆၢထၢၣ်ဂီၤဂီၤ စီၤယိၤၡူဂဲၤဆၢထၢၣ်ဂီၤဂီၤဒီးဟးဝဲလၢၡံတံၣ်, ဒီးဟဲဝဲဆူယၤဒ့ၣ်အနံၤဒီးအဝဲဒၣ်ဒီးပှၤအံၣ်စရ့လးဖိခဲလၢာ်အိၣ်ဝဲဖဲန့ၣ် သီတနၤကျၢၤတချုးလၢအခီဂာ်ဒံးဘၣ်လီၤ. ဖဲန့ၣ်ပကထံၣ်ဘၣ်တုၤလၢတချုးလၢအခီဂာ်ဒံးန့ၣ် တၢ်လၢပကထံၣ်ဘၣ်တၢ်လီၤဆီမၤအသးတခါန့ၣ် အဝဲဒၣ်တဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤန့ၣ် ပကထံၣ်ဘၣ် လၢသၢသီအလီၢ်ခံန့ၣ် တၢ်မၤအသးလၢပှၤကွဲးလံာ်တဖၣ် လဲၤခီဂာ်ပှၤသူၣ်ဒဲအလီၢ်န့ၣ်လီၤ. ဒီးမၤလိာ်ပှၤဂီၢ်မုၢ်ဒီးစံးတၢ်ဒ်အံၤ, အဆိကတၢၢ်ဒ်န့ၣ် ပကသ့ၣ်ညါဘၣ် ဒ်သိးအဝဲတၢ်ဖံးဒုးမတၤလဲၤလၢဆိဒုးတဖျါဘၣ်. ဘၣ်ဆၣ်မ့ၢ်ကွၢ်ဒၣ်လၢလံာ်ယိၤၡူအဆၢဒိၣ် 6 ဖဲန့ၣ်ဒုး အဝဲသ့ၣ်လဲၤဒၣ်ပှၤအူကွဲၤလဲၤလၢဆိ, ပှၤအူကွဲၤလဲၤလၢဆိလီၤ လဲၤပှၤလုၢ်တၢ်အဒိၣ်သ့ၣ်တဖၣ်, ဒီးပကထံၣ်ဘၣ်ဒၣ် လၢခံပှၤဂီၢ်မုၢ်ဒီး ပှၤအံၣ်စရ့လးဖိသ့ၣ်တဖၣ်အံၤဘၣ်လဲၤတၢ်န့ၣ် တလါစီဆှံဒီးပှၤဂီၢ်မုၢ်သ့ၣ်တဖၣ်အံၤလဲၤတၢ်အဘၢၣ်စၢၤန့ၣ် ကဘၣ်ကွၢ်ဝဲဒၣ် ပသ့ၣ်ညါဘၣ်ခံအပျၢ် 2000, ပျၢ် 2000 န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်ပထံၣ်ဘၣ်လၢ စီၤယိၤၡူဖဲအဝဲဒၣ်ကတဲာ်ကတီၤတၢ်သၢသီန့ၣ် တၢတသီအဝဲဒၣ်အိၣ်လၢထံကျိယၤဒ့ၣ်ဒီးတဲဒၣ်ပှၤဂီၢ်မုၢ်သ့ၣ်တဖၣ်ကတဲာ်ကတီၤတၢ်, ခံသီတသီန့ၣ် အဝဲဒၣ်ပျၢ်လီၤဝဲဒၣ် ပှၤကွၢ်ခူသူၣ်ဝဲဒၣ်ဝ့ၢ်ယရံၣ်ဃိးခံဂၤ လၢကလဲၤကွၢ်ဝဲဒၣ်ဝ့ၢ်ယရံၣ်ဃိးသၢသီတသီန့ၣ် အဝဲသ့ၣ်စးထီၣ်ဝဲဒၣ် အတၢ်လဲၤဝဲဒၣ်န့ၣ်လီၤ. ဒီးစးထီၣ်ဝဲဒၣ်အတၢ်လဲၤန့ၣ် ပကထံၣ်ဒ်ကစၢ်ယွၤအၢၣ်လီၤတ့ၢ်တၢ်ဒီးအဝဲသ့ၣ်တဖၣ်အသိးန့ၣ် ဖဲပှၤလုၢ်တၢ်အဒိၣ်ဒ်မုၢ်ဂၤယဖးဝဲဒၣ် 14, 3 အဆၢဖိ 14 န့ၣ် ဖဲပှၤလုၢ်တၢ်အဒိၣ်သ့ၣ်တဖၣ်ယီၢ်လီၤဝဲဒၣ်ထံကျိယၤဒ့ၣ်အံၤန့ၣ် ပကထံၣ်ဘၣ်ဒၣ်လၢထံကျိယၤဒ့ၣ်န့ၣ် အိၣ်ကတီၢ်ဝဲဒၣ်အသး ဒ်သိးမုၢ်ဂၤပမ့ၢ်ကွၢ်ဒၣ် ပကထံၣ်ဘၣ်အိၣ်တီၢ်ဝဲဒၣ်လၢ ထံအံၤအိၣ်တီၢ်ဝဲဒၣ်လၢအၤဒၣ်, ဝ့ၢ်အၤဒၣ်, တၢ်လၢဝ့ၢ်အၤဒၣ်ဒီး ဝ့ၢ်အၤဒၣ်ဒီးဝ့ၢ်ယရူၤၡလ့ၣ်န့ၣ် ယံာ်ဝဲဒၣ် 18 မံလး, ယံာ်ဝဲဒၣ် 18 မံလး, ယရံၣ်ဃိးန့ၣ် ဝ့ၢ်အၤဒၣ်ဒီးယရံၣ်ဃိးန့ၣ် ယံာ်ဝဲဒၣ် 18 မံလး. အဃိသတးပကထံၣ်ဘၣ်ဝဲဒၣ် ဒီးပကထံၣ်ဘၣ်တၢ်လီၣ်ဖျါခံတီၤလၢအမ့ၢ်စၤရတၢ်, စၤရတၢ်ဒီးဝ့ၢ်အၤဒၣ်န့ၣ် ယံာ်ဝဲဒၣ် 11 မံလး. အဃိန့ၣ် ပကထံၣ်ဘၣ်ဖဲအဝဲသ့ၣ်ယီၢ်လီၤဝဲဒၣ်ထံန့ၣ် ပကထံၣ်ဘၣ်လံာ်စီဆှံတဲဝဲဒၣ်ဖဲန့ၣ်တဲဒၣ် ထံခိၣ်ဒူသ့ၣ်တဖၣ်ပှဲၤဝဲဒၣ် ပဂ့ၤဒ်လဲၣ် မ့ၢ်ဒၣ်ကူးဘုဆၢကတီၢ်န့ၣ်လီၤ. တမ့ၢ်လၢထံတအိၣ်ဘၣ် ထံအိၣ် ဘၣ်ဆၣ်ဖဲပှၤသ့ၣ်တဖၣ်ကခီဂာ်ဝဲဒၣ် ထံကျိယၤဒ့ၣ်န့ၣ် ဖဲပှၤလုၢ်တၢ်အဒိၣ်လၢအစိာ်ဒၣ်တလါစီဆှံအံၤ အဝဲသ့ၣ်တဖၣ်လဲၤတၢ်အခါန့ၣ် စီၤယိၤၡူမၢလီၤဒ်လဲၣ်. ပှၤအခိၣ်တဂၤစံၣ်တဂၤစံၣ်လၢအံၣ်စရ့လး 12 ဒူၣ် ကဘၣ်အိၣ်ဝဲဒၣ်လၢ ပှၤလုၢ်တၢ်အဒိၣ်လၢအယီၢ်တလါစီဆှံသ့ၣ်တဖၣ်, ပှၤလုၢ်တၢ်အဒိၣ်အကပၤတဂၤစံၣ်တဂၤစံၣ် ဒီးအဝဲသ့ၣ်မ့ၢ်ယီၢ်လီၤဒၣ် ဟီၣ်ခိၣ်တဘီန့ၣ် အဝဲသ့ၣ်ယီၢ်ဝဲဒၣ်လၢာ်တဖျၢၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်ဘၣ်ထၢထီၣ်ဝဲဒၣ်. အခီပညီန့ၣ် တုၤအဝဲသ့ၣ်ယီၢ်လီၤဝဲဒၣ်ထံတဘျီဃီန့ၣ် တဲဝဲဒၣ်ထံကျိအံၤန့ၣ် အိၣ်ကတီၢ်သး, တမ့ၢ်လၢတယွၤဘၣ်, လၢဘၣ်ဃီတကပၤန့ၣ်ထံယွၤ, လံတကပၤန့ၣ်ထံယွၤစ့ၢ်ကီးဒၣ်, ဘၣ်ဆၣ်တၢ်လီၢ် လၢပှၤအံၣ်စရ့လးဖိသ့ၣ်တဖၣ်ခီဒၣ်န့ၣ်တဲဒၣ် ဒ်သိးအခီဂာ်ဝဲဒၣ်ခူသူၣ်ခိၣ်အသိးန့ၣ်လီၤ. အအံၤမ့ၢ်တၢ်တခါလၢကစၢ်ယွၤတဲဝဲဒၣ် ယကဆိၣ်ဂ့ၤနခီၣ်ကါ, ယကဆိၣ်ဂ့ၤနခီၣ်ကါအဃိသတး ပကထံၣ်ဘၣ်ဝဲဒၣ် ဖဲအဝဲသ့ၣ်စးထီၣ်ခီဝဲဒၣ် ထံကျိယၤဒ့ၣ်ဒီး ပကထံၣ်ဘၣ်ဝဲဒၣ်လၢ ထံကျိယၤဒ့ၣ်အံၤ လီၤဂာ်မးဒ်အဝဲသ့ၣ်လဲၤတၢ်ဒ် လၢခူသူၣ်ခိၣ်အသိးဒီး ပကထံၣ်ဘၣ်ဖဲအဝဲသ့ၣ်ထၢထီၣ်ဒၣ်လၢာ်ပှဲၤဒီး 12 ဖျၢၣ်ဒီး လဲၤတုၤလၢဘၣ်ခီန့ၣ် အဝဲသ့ၣ်ပူၣ်ထီၣ်ဝဲဒၣ် လၢာ် 12 ဖျၢၣ်ဒ်တၢ်လုၢ်လီၢ်အသိး, ဒီးပကထံၣ်ဘၣ်ဝဲဒၣ်ဖဲ တဲဝဲဒၣ်တုၤသုဖိသုလံၤသ့ၣ်တဖၣ်သံကွၢ်ဝဲဒၣ် အဖုဧၢ အတံၤဧၢ အညါဧၢ, လၢာ် 12 ဖျၢၣ်အိၣ်လၢထံကျိယၤဒ့ၣ်အဘၣ်ခီအံၤန့ၣ် 12 ဖျၢၣ်လၢအိၣ်ဝဲဒၣ်လၢထံကျိအဘၣ်ခီအံၤန့ၣ် မ့ၢ်တၢ်မနုၤလဲၣ်, သုဘၣ်တဲအီၤဒ်လဲၣ်. မ့ၢ်ဝဲဒၣ် ပဝဲသ့ၣ်တဖၣ် ပဟဲခီဝဲဒၣ်ထံကျိယၤဒ့ၣ်ဒ်သိးပဟးဝဲဒၣ်လၢခူသူၣ်ခိၣ်အသိး, ဖဲကစၢ်ယွၤဆိၣ်ဂ့ၤပှၤအံၣ်စရ့လးဖိသ့ၣ်တဖၣ် အတၢ်လဲၤနုာ်ဝဲဒၣ်ဆူကီၢ်တၢ်စံးပာ်အံၤန့ၣ်လီၤ. အဃိဒၣ် ပကထံၣ်ဘၣ်ဝဲဒၣ် တနံၤညါအံၤ, တနံၤညါအံၤ ပဝဲသ့ၣ်တဖၣ် ဖဲဒုၣ်ဒါသ့ၣ်တဖၣ် နၢ်ဟူပှၤအံၣ်စရ့လးဖိသ့ၣ်တဖၣ် ဟဲနုာ်လီၤလၢကီၢ်တၢ်စံးပာ်ဒီးပျံၤဝဲဒၣ်အဂ့ၢ်လဲၣ် ယွၤဆှၢအီၤန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ဒ်ပကဘၣ်ဒိၣ်ထီၣ် လၢအမ့ၢ်ဒၣ် progression လၢအမ့ၢ်ဒၣ်ပကဘၣ်ဒိၣ်ထီၣ်ဝဲဒၣ်လၢတၢ်လဲၤတၢ်ဒီးကစၢ်ယွၤအသိးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ဒ်အဖုရူလဲအတၢ်သး မ့ၢ်တနံၤယဂ့ၤထီၣ်ဂ့ၤထီၣ် လၢကျဲကိးကပၤဒဲးကစီဒီ လၢမ့ၢ်ဝဲဒၣ်တၢ်လဲၤတၢ်ဒီးကစၢ်ယွၤကစီဒီန့ၣ်ဧါန့ၣ် မ့ၢ်တၢ်တခါ ဒီးယွၤကတဲာ်ကတီၤတၢ်လၢလၢပှဲၤပှဲၤ လၢပှၤအံၣ်စရ့လးဖိသ့ၣ်တဖၣ်လဲၤတုၤဝဲအလီၢ်န့ၣ် မုၢ်ကပမ့ၢ်ကွၢ်လၢယိၤၡူးအဆၢဒိၣ် 5 န့ၣ် အဝဲသ့ၣ်တဖၣ်အီၣ်ဝဲဒၣ် ဘုအတၤသၣ်လၢကစၢ်ယွၤကတဲာ်ကတီၤန့ၢ်အီၤန့ၣ်လီၤ. သၢခါတခါဒီးအကတၢၢ်ဖံးသၢဖျၢၣ်တဖျၢၣ်န့ၣ် မ့ၢ်ဒၣ် possessive လၢမ့ၢ်ဝဲဒၣ် တၢ်န့ၢ်သါလၢပှၤအံၣ်စရ့လးဖိသ့ၣ်တဖၣ် အတၢ်လၢကစၢ်ယွၤအၢၣ်လီၤတၢ်ဒီးလၢပျးဝဲဒၣ်စီၤမိၤၡ့အသိးန့ၣ် ပျးဝဲဒၣ်စီၤမိၤၡ့အသိးန့ၣ် ပကထံၣ်ဘၣ်ဒၣ်ဖဲပှၤအံၣ်စရ့လးဖိသ့ၣ်တဖၣ်လဲၤ, ပှၤအံၣ်စရ့လးဖိသ့ၣ်တဖၣ်လဲၤဒီး အဝဲသ့ၣ်တဖၣ် သူၣ်လီၤဝဲဒၣ်အဒဲအဆိကတၢၢ် လၢပကထံၣ်ဘၣ်ဒၣ်လၢ မုၢ်ကပဖးဖျါထီၣ်ဝဲဒၣ်အသိးန့ၣ်လီၤ. ပကထံၣ်ဘၣ်ဒ်စီၤမိၤၡ့ကစၢ်ယွၤပျးအီၤန့ၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဒၣ်တၢ်လၢကစၢ်ယွၤန့ၣ် အဝဲဒၣ်မ့ၢ်ပှၤတဂၤလၢ အဆှၢဒၣ်ပှၤအံၣ်စရ့လးဖိသ့ၣ်တဖၣ်အံၤ လၢကန့ၢ်သါဝဲဒၣ်အကီၢ်အဂီၢ်န့ၣ် အဝဲဒၣ်ဖဲအတုၤဝဲဒၣ်လၢကီၢ်တၢ်စံးပာ်န့ၣ် ပကထံၣ်ဘၣ်ဒၣ်ယွၤမၤတီကလုၢ် ဒီးယွၤမၤသီထီၣ်က့ၤတၢ်အၢၣ်လီၤ လၢမိၢ်ပၢ်သ့ၣ်တဖၣ်န့ၣ်လီၤ. အဃိပကထံၣ်ဘၣ်ဒၣ်ဖဲ 1 ယိၤဟၣ်အဆၢဒိၣ် 3, လံာ် 1 ယိၤဟၣ်အဆၢဒိၣ် 3 ပကထံၣ်ဘၣ်ဒၣ်ဖဲအဆၢဖိ 3 ဒီး 4, 1 ယိၤဟၣ်အဆၢဒိၣ် 5 ဟီ, 1 ယိၤဟၣ်အဆၢဒိၣ် 5 အဆၢဖိ 3 ဒီး 4 န့ၣ် ပဝဲလၢအမ့ၢ်ကစၢ်ယွၤအဖိသ့ၣ်တဖၣ်အံၤန့ၣ် ပမ့ၢ်ပှၤလၢအမၤနၢၤတၢ်လီၤ. တၢ်မၤနၢၤလၢပမၤနၢၤအံၤန့ၣ် မ့ၢ်ဒၣ်တၢ်စူၢ်တၢ်နာ်န့ၣ်လီၤ. တကးဒံးဘၣ် ပကထံၣ်ဘၣ်ဒၣ်ဖဲ 2 ကရံၣ်သူး အဆၢဒိၣ် 1 အဆၢဖိ 20 န့ၣ် မ့ၢ်လံာ်စီဆှံတဆၢလၢ ဒုးလၢဒုးပှဲၤပဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ် 2 ကရံၣ်သူး အဆၢဒိၣ် 1 အဆၢဖိ 20 န့ၣ်တဲလဲၣ်, အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ်န့ၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး မ့ၢ်စ့ၢ်ကီးအမ့ၢ်လၢအဝဲဒၣ်အဃိလၢယွၤအလၤကပီၤ လၢပဝဲဒၣ်အဃိလီၤ. ပှၤလၢအမၤအိၣ်စံာ်အိၣ်ဂၢၢ်အိၣ်ကျၢၤပှၤဒီးသုလၢခရံာ်အပူၤ ဒီးဖှူပှၤန့ၣ်မ့ၢ်ယွၤလီၤ. လၢအစဲဃာ်ပနီၣ်ပှၤဒီးဟ့ၣ်လီၤပှၤလၢအသးတၢ်ဟ့ၣ်ကီၤလၢပသးကံၢ်ပူၤလီၤ. အဃိန့ၣ် ပကထံၣ်ဘၣ်ဝဲဒၣ် တနံၤအံၤဖဲပှၤအံၣ်စရ့လးဖိသ့ၣ်တဖၣ် လဲၤနုာ်ဝဲဒၣ်ဆူကီၢ်တၢ်စံးပာ်လၢကစၢ်ယွၤကတဲာ်ကတီၤန့ၢ်အီၤန့ၣ် တၢ်ခဲလၢာ်န့ၣ်မ့ၢ်ဝဲဒၣ်အဝဲသ့ၣ်အတၢ်လီၤ. ခီလၢအဝဲသ့ၣ်ယီၢ်လီၤတံၢ်န့ၣ်မ့ၢ်ဝဲဒၣ် အဝဲသ့ၣ်အတၢ်ခဲလၢာ်ခဲဆ့, ဒီးပကထံၣ်ဘၣ်ဒၣ် အဝဲသ့ၣ်တဖၣ် စးထီၣ်ခီဝဲဒၣ်ထံကျိယၤဒ့ၣ်, ဒီးလၢခံခီဒၣ်ယရံၣ်ဃိ, ဒီးတၢ်လၢယရံၣ်ဃိအဝဲသ့ၣ်မၤန့ၢ်ဝဲဒၣ်သ့အံၤန့ၣ် တၢ်လၢပဝဲသ့ၣ်တဖၣ် ကစၢ်ယွၤကတဲာ်ကတီၤန့ၢ်အီၤန့ၣ် ယရံၣ်ဃိခိၣ်ဒူန့ၣ်မ့ၢ်ယရံၣ်ဃိခိၣ်ဒူလၢအကျၢၤကတၢၢ်လီၤ. အကျၢၤကတၢၢ်မး ပကထံၣ်ဘၣ်ဝဲဒၣ် ပှၤပာ်ဖျါဝဲဒၣ်တၢ်ဂ့ၢ်သ့ၣ်တဖၣ် တၢ်လၢယရံၣ်ဃိဒီတဝ့ၢ်န့ၣ် လဲၤဝဲဒၣ်ဃုအ့ၣ်ကး, လဲၤဝဲဒၣ်ဃုအ့ၣ်ကး, ဒီးတၢ်မၤဃာ်ဝဲဒၣ် အီၣ်ကျၢၤကျၢၤန့ၣ် တဲဝဲဒၣ်တုၤလၢအဝ့ၢ်ခိၣ်ဒူအကျဲဖီခိၣ်ဒၣ်လ့ၣ်ခါခံဆိဃဲၤဝဲဒၣ်သ့မး အခီပညီကျၢၤဝဲဒၣ်ဒီးလဲၤဝဲဒၣ်ထဲန့ၣ် ဒီးအပတီၢ်အိၣ်ဝဲဒၣ်အဆီတဖၣ်အဆီအံၤန့ၣ် ဖဲပှၤဂီၢ်မုၢ်သ့ၣ်တဖၣ်ဒိကနၣ်ဝဲဒၣ်ကစၢ်ယွၤအကလုၢ်, ဒီးယရံၣ်ဃိလၢပှၤကိးဂၤဒဲးပျံၤအီၤ, ဒီးယရံၣ်ဃိခိၣ်ဒူလၢအအိၣ်ကျၢၤဝဲဒၣ်န့ၣ် လီၤပှီၢ်ဝဲဒၣ်ဖဲပှၤဂီၢ်မုၢ်သ့ၣ်တဖၣ်ဒိကနၣ်ဝဲဒၣ် ကစၢ်ယွၤအကလုၢ်ခီဖျိလၢစီၤယိၤၡူဒီး ပကထံၣ်ဘၣ်ဝဲဒၣ်လၢ အဝဲသ့ၣ်တဖၣ်ဒိးန့ၢ်ဝဲဒၣ်န့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ပမ့ၢ်ကစၢ်ယွၤအတၢ် လၢကစၢ်ယွၤကတဲာ်ကတီၤန့ၢ်ပှၤတၢ်န့ၢ်သါလီၤတံၢ်လီၤဆဲး လၢပဝဲသ့ၣ်တဖၣ် ပကလဲၤနုာ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ် အတၢ်လဲၤနုာ်ဘၣ်လၢကီၢ်တၢ်စံးပာ်ယွၤမၤလၢပှဲၤန့ၢ်အီၤအသိးန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢအကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤအလၢအပှဲၤ လၢယိၤဟၣ်အဆၢဒိၣ် 1 အဆၢဖိ 16 န့ၣ်တဲလဲၣ် တၢ်ဆိၣ်ဂ့ၤလၢအဒီကထြၢ အခီပညီန့ၣ် တၢ်ဆိၣ်ဂ့ၤဆူတၢ်ဆိၣ်ဂ့ၤအဖီခိၣ်န့ၣ်လီၤ. ဒီးတၢ်လၢယမၤလိန့ၢ်တၢ်မၤလိတခါန့ၣ် ဖဲ nitrogen အဝဲဒၣ်နုာ်လီၤဝဲဒၣ်လၢဘူၣ်ဘါပူၤလံန့ၣ် ဘူၣ်ဘါသ့ၣ်တဖၣ်န့ၣ် မဲာ်ညါဒ်တထီၣ်လၢတၢ်ဖီခိၣ်ဘၣ်. ဘူၣ်ဘါသ့ၣ်တဖၣ်န့ၣ် အဝဲသ့ၣ်တဖၣ် ဖဲ nitrogen နုာ်လီၤဝဲဒၣ်လၢအပူၤန့ၣ် အဝဲသ့ၣ်တဖၣ် ထီၣ်ဝဲဒၣ်ဆူတၢ်ဖီခိၣ်ဒီး ပကထံၣ်ဘၣ်ဒၣ်မ့ၢ်တၢ်တခါ လၢပကွၢ်ဃံလၤမး ဒီးဘၣ်တၢ်သူစ့ၢ်ကီး လၢတၢ်မူၤတၢ်ပှဲၤသ့ၣ်တဖၣ်န့ၣ်လီၤ. အဃိတနံၤအံၤယွၤအပှၤဂီၢ်မုၢ် ဖဲယွၤနုာ်မူဝဲဒၣ်လၢအဝဲဒၣ်အပူၤန့ၣ် တနံၤညါအံၤ ဒ်စီၤယိၤၡူကတဲာ်ကတီၤသးလၢဖံးသၢဖျၢၣ်လၢအမ့ၢ်ဒၣ် preparation လၢတၢ်အိၣ်ကတဲာ်ကတီၤသးလၢထံကျိယၤဒ့ၣ်, ဒီးအဘၣ်ခီအံၤ လၢကလဲၤနုာ်ဆူကီၢ်တၢ်စံးပာ်, ခံခါတခါလၢအမ့ၢ်ဒၣ် progression လၢအမ့ၢ်ဒၣ် တၢ်ဂုၤထီၣ်ပသီထီၣ် တၢ်ဒိၣ်ထီၣ်ထီထီၣ်လၢပှၤအံၣ်စရ့လးဖိကွၢ်စိဝဲဒၣ်ကီၢ်တၢ်စံးပာ်အံၤ အအံၤမ့ၢ်ဝဲဒၣ် တၢ်လီၢ်တခါလၢကစၢ်ယွၤကတဲာ်ကတီၤန့ၢ်ပှၤမးလဲၣ်, ဒီးအဃိသတးအသးဆူၣ်ထီၣ်အသိး, သၢခါတခါလၢအမ့ၢ်ဒၣ် အအံၤမ့ၢ်ဝဲဒၣ်ပတၢ်န့ၢ်သါလီၤ လၢအမ့ၢ် possession, လၢအမ့ၢ်ဝဲဒၣ် possession လၢအမ့ၢ်ဒၣ် ပတၢ်န့ၢ်သါလီၤ. ဖဲန့ၣ်အဝဲသ့ၣ်တဖၣ် ကစၢ်ယွၤမၤလၢထီၣ်ပှဲၤထီၣ်ဒ်အီၤ ထံၣ်ဝဲဒီးအီၣ်ဘၣ်ဝဲဒၣ် ဝ့ၢ်အတၢ်အီၣ်တၢ်အီသ့ၣ်တဖၣ်လၢကစၢ်ယွၤကတဲာ်ကတီၤန့ၢ်အီၤအသိးန့ၣ်, တနံၤညါအံၤ ပဝဲတၢ်ကီတၢ်ခဲသ့ၣ်တဖၣ် ပဟဲခီဖျိဘၣ်အိၣ်, ဘၣ်ဆၣ်တနံၤညါအံၤ သ့ၣ်ညါဒ်စီၤယိၤၡူတဲဒၣ် ပှၤအံၣ်စရ့လးဖိသ့ၣ်တဖၣ် ခဲမုၢ်ဆ့ၣ် သုကထံၣ်ဘၣ် တၢ်အၢၣ်လီၤအီလီၤလၢပှဲၤဝဲဒၣ် လၢကစၢ်ယွၤအၢၣ်လီၤတၢ်ဒီးသုပၢ်သ့ၣ်တဖၣ်လီၤ. အဃိသတးန့ၣ် အိၣ်ကတဲာ်ကတီၤသုတၢ်, အိၣ်ဒီးတၢ်မုၢ်လၢ်ဖးဒိၣ်, ဒီးတကးဒံးဘၣ် ခးဃီၤဆူသုတၢ်န့ၢ်သါအလၢအပှဲၤန့ၣ်တက့ၢ်အသိးန့ၣ် ပဝဲသ့ၣ်တဖၣ်အံၤ တနံၤညါအံၤ ကစၢ်ယွၤကတိၤတၢ်ဒီးပှၤအံၣ်စရ့လးဖိသ့ၣ်တဖၣ် ခီဖျိလၢယွၤမၤလၢပှဲၤအကလုၢ်အသိးန့ၣ် တနံၤညါအံၤကစၢ်ယွၤလၢအမၤလၢပှဲၤအကလုၢ် လၢပဝဲကိးဂၤဒဲးအဂီၢ်န့ၣ် ပကထံၣ်ဘၣ်ဒၣ်ဖဲ ဧ့ၤဘြံၤအဆၢဒိၣ် 1 အဆၢဖိ 8 န့ၣ်တဲဒၣ် မဟါ, မဆါ, ဒီးအစိၤစိၤဃၣ်ဃၣ်အံၤန့ၣ် ယ့ၣ်ၡူးခရံာ် မ့ၢ်တၢ်ဒ်အလီၢ်လီၢ်လၢအဆှၢဒၣ်ပှၤအံၣ်စရ့လး အဆှၢဒၣ်မိၢ်ပၢ်အံၤန့ၣ် ကဆှၢစ့ၢ်ကီးပဝဲသ့ၣ်တဖၣ်န့ၣ်လီၤ. ခဲမုၢ်ဆ့ၣ် ပကထံၣ်ဘၣ် ယွၤမၤတီအကလုၢ် ခီဖျိလၢမၤလၢထီၣ်ပှဲၤထီၣ်အတၢ်အၢၣ်လီၤအီလီၤန့ၣ်လီၤ. န့ၣ်မ့ၢ်တနံၤညါအံၤ လံာ်စီဆှံလၢပဝဲသ့ၣ်တဖၣ် ပဟံးန့ၢ် ပဟံးန့ၢ်သးတၢ်ဂံၢ်တၢ်ဘါလၢပကလဲၤသကိးတၢ်ဆူညါအဂီၢ်န့ၣ်လီၤ. န့ၣ်မ့ၢ်တနံၤညါအံၤ တၢ်ဒုးသ့ၣ်နီၣ်ထီၣ်က့ၤပသးကစၢ်ကလုၢ်ကထါတဆံးတက့ၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.